ဂီၤနၤဂ့ၤ ဒီပုၢ်ဒီဝဲၢ်ကိးဂၤနီၤ, တဂီၤညါအံၤတချုးလၢလဲၤတၢ်မၤဒံးဘၣ်အဆၢကတီၢ်န့ၣ် အဲၣ်ဒိးဟဲတဲပၠးဝဲဒီပုၢ်ဒီဝဲၢ် ဘၣ်ဃးလၢတၢ်ကစီၣ်တခါဟဲထီၣ်ကဒီးနီၤ. သုးက့ဃုဘိးဘၣ်ရၤလီၤဝဲဒၣ်လံာ်ပရၢလံနီၤ, ဘိးဘၣ်ရၤလီၤကဒီးဝဲလံာ်ပရၢလံ, ဒီးသနာ်က့လံာ်ပရၢန့ၣ် ဘိးဘၣ်ရၤလီၤဖးယံာ်လံ ဘၣ်ဃးလၢအဝဲဒၣ် အဝဲတၢ်လ့လိာ်က့ၤထီၣ်တန့ၢ်ဒံးဘၣ်. ခဲအံၤန့ၣ် ကညီဒီကလုာ်စၢဖှိၣ်ကရၢ သုးက့ဃု လၢမ့ၢ်ဝဲဒၣ် ပသ့ၣ်ညါလၢဒူပျၤယၤ အဝဲကီၢ်ရ့ၣ်န့ၣ်နီၤ အဝဲသ့ၣ် ထုးထီၣ်လံာ်ပရၢ ဒ်တၢ်ဘိးဘၣ်ရၤလီၤတၢ်ဟ့ၣ်ပလီၢ်အသိးန့ၣ်နီၤ အဝဲသ့ၣ် တထုးဂ့ၤဝဲတၢ်သိၣ်တၢ်သီဒံးဘၣ်နီၤ. ဘၣ်မနုၤအဃိလဲၣ် စးထီၣ်ခဲခဲအံၤနီၤ စးထီၣ်ဝဲလၢသုးက့ဃုဟီၣ်ကဝီၤ ဘၣ်ဃးဝဲဒၣ်လၢ အဝဲဒၣ်လ့က့ၢ်ကီးဟီၣ်ကဝီၤမ့ၢ်ဂ့ၤ, ကါကျဲမုၢ်လၢလ့လိာ်သးလၢ အဝဲဒၣ်ရၤမတံ မၠၣ်ဝတံၤဒီးဝီၤလ့ၤမ့ၢ်ဂ့ၤ, မၠၣ်ဝတံၤဒီးကီၢ်ကရ့ၣ်မ့ၢ်ဂ့ၤ, ဒီးကျဲမုၢ်ကျဲဘိလၢအဂၤသ့ၣ်တဖၣ်မ့ၢ်ဂ့ၤ, ဆၢကတီၢ်ခဲအံၤ ဟါလီၤခီ 6 နၣ်ရံၣ် တုၤလၢဂီၤခီ 7 နၣ်ရံၣ်န့ၣ် ဟါလီၤခီ 7 နၣ်ရံၣ် တုၤလၢဂီၤခီ 6 နၣ်ရံၣ်န့ၣ် လ့ၤတက့ၤတၢ်တဟ့ၣ်အခွဲးလၢတၢ်ဘၣ်လ့လိာ်ဘၣ် ဒ်တၢ်သိၣ်တၢ်သီတၢ်ထုးထီၣ်ပာ်ဝဲလၢညါအသိးစ့ၢ်ကီး, ဒ်န့ၣ်အသိးစ့ၢ်ကီးန့ၣ် မ့မ့ၢ်လၢဂီၤခီ အဝဲဒၣ် 6 နၣ်ရံၣ် တုၤလၢဟါခီ 7 နၣ်ရံၣ်ဟီဒုန့ၣ် တၢ်ဟ့ၣ်အခွဲးလၢတၢ်လ့လိာ်က့ၤထီၣ် လၢကမျၢၢ်သ့ၣ်တဖၣ်ကလ့လိာ်က့ၤထီၣ်ဝဲအဂီၢ်န့ၣ် ကညီဒီကလုာ်စၢဖှိၣ်ကရၢ KNU ဒူပျၤယၤ ကီၢ်ရ့ၣ်မ့ၢ်ဂ့ၤ, အဝဲသ့ၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်ဟ့ၣ်ဝဲတၢ်ခွဲးစ့ၢ်ကီး, တၢ်ဒိသူၣ်ဒိသးလၢကမျၢၢ်ဖီခိၣ်စ့ၢ်ကီးအိၣ်ဝဲစ့ၢ်ကီးန့ၣ်လီၤ. ဒီးမ့မ့ၢ်လၢဂီၤခီ 6 နၣ်ရံၣ်တုၤဟါခီ 7 နၣ်ရံၣ် တၢ်လ့လိာ်က့ၤထီၣ်န့ၣ် ပသ့ၣ်ညါဘၣ်ဝဲလၢတၢ်ထုးထီၣ်စ့ၢ်ကီးအိၣ်ဝဲဒီးတၢ်သိၣ်တၢ်သီလၢအမ့ၢ်ဝဲကဃုထံၣ်နီၤ, တၢန့ၣ်တဲဝဲဒၣ်လၢ မ့ၢ်လ့လိာ်အဆၢကတီၢ်န့ၣ် ကဘၣ်လ့လိာ်ဝဲဒၣ်လၢဂီၤခီ 6 နၣ်ရံၣ် တုၤလၢဟါလီၤခီ 7 နၣ်ရံၣ်, ဂီၤခီ 6 နၣ်ရံၣ် ဟါခီ 7 နၣ်ရံၣ်တုၤလၢဂီၤခီ 6 နၣ်ရံၣ် ဘၣ်စၢၤဝဲမ့ၢ်လ့လိာ်န့ၣ်နီၤ တၢ်ကဟ့ၣ်ဝဲဒၣ်တၢ်ကမၣ်မ့ၢ်ဂ့ၤ ဒ်တၢ်သိၣ်တၢ်သီအိၣ်ဝဲအသိး ဒီးခံထံၣ်တထံၣ်န့ၣ်နီၤ သိလ့ၣ်လၢအလ့လိာ်က့ၤထီၣ်သ့ၣ်တဖၣ်ခဲလၢာ်န့ၣ် ကဘၣ်မ့ၢ်သိလ့ၣ်လၢ မ့မ့ၢ်ကါန့ၣ် ကဘၣ်သုးလီၤအမါ, ဒီးမ့မ့ၢ်ပှၤနီၣ်ဝဲဒၣ် motorcycle သ့ၣ်တဖၣ်န့ၣ် cycle သ့ၣ်တဖၣ်န့ၣ် ကဘၣ်အိးထီၣ်ဝဲခိၣ်ဖျီၣ်, ဒီးကဘၣ်ဒိးသမံသမိးအသးန့ၣ်လီၤ. မ့ၢ်တပိာ်ထွဲတၢ်ဂ့ၢ်တၢ်ကျိၤဝဲဘၣ်ဒီး ဒ်တၢ်ဂ့ၢ်ကဲထီၣ်သးလၢညါအသိးန့ၣ် တၢ်ကစဲးမၤဝဲဒၣ် အဝဲတဲာ်တဲာ်ဖျုးဖျုးဒ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအသၢထံၣ်တထံၣ်အီၤဒုန့ၣ် ကဲဝဲဒၣ်လၢကမျၢၢ်သ့ၣ်တဖၣ် လၢအတၢ်လ့လိာ်က့ၤထီၣ်န့ၣ်နီၤ ဖဲအဝဲသ့ၣ် မ့ၢ်ပတဲဒိ မ့ၢ်ထံၣ်ဝဲဒၣ်ကီၢ်သူလ့ၤအတၢ်သမံသမိးအဒၢး ဂ့ၤသ့ၣ်တဖၣ်န့ၣ် ကဘၣ်ဒိးသမံသမိးအသး, ဒီးအဝဲသ့ၣ်မ့ၢ်တဒိးသမံသမိးအသးဘၣ်န့ၣ်နီၤ တၢ်ကဟံးန့ၢ်အဂ့ၢ်ဝီတုၤလီၤတီၤလီၤ တဲာ်တဲာ်ဖျုးဖျုးန့ၣ်လီၤ. ဒီးကဘၣ်ဒိးသမံသမိးအသးတကးဘၣ်အမဲာ်ညါန့ၣ် ဒီးအဝဲသ့ၣ်ကဘၣ်ပိာ်ထွဲဝဲတၢ်သိၣ်တၢ်သီ ဒ်တၢ်ရဲၣ်တၢ်ကျဲၤအိၣ်ဝဲဒၣ်အသိးန့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်လၢ အဝဲ လွံၢ်ထံၣ်ဒီးယဲၢ်ထံၣ်အီၤဒ်န့ၣ် အခီပညီန့ၣ် အဲၣ်ဒိးတဲဝဲလၢတၢ်ဂ့ၢ်မ့ၢ်ကဲထီၣ်သးလၢဂ့ၢ်ဂီၢ်အူလၢတၢ်တစူၢ်တချ့ဘၣ်အဖီခိၣ်န့ၣ်နီၤ တဲဒီးတစူၢ်တချ့ဘၣ်န့ၣ် ကဘၣ်ဒုးသ့ၣ်ညါဆိဝဲဒၣ် ပှၤမူဘၣ်ဒါ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပှၤမူဘၣ်ဒါသ့ၣ်တဖၣ် ဒီးကဘၣ်ဟံးဝဲလံာ်အုၣ်သးတဲာ်တဲာ်ဖျုးဖျုး ဒီးဝံၤမးဒီး ပတၢ်မ့ၢ်ဟ့ၣ်အခွဲးလၢတၢ်လဲၤတၢ်က့ၤသ့အဖီခိၣ်လၢဂ့ၢ်ဂီၢ်အူအဖီခိၣ်ဒီး တၢ်ကဟ့ၣ်အခွဲးန့ၣ်လီၤ. ဒ်န့ၣ်အသိးစ့ၢ်ကီး ဒီးကတၢၢ်ထံၣ်အီၤဒ်န့ၣ် တဲဝဲဒၣ်လၢဃုအီၤဒ်န့ၣ် ဒ်တၢ်ကလုၢ်တၢ်နဲၣ်လီၤအိၣ်ဝဲလၢတၢ်ဖီခိၣ်အသိး တၢ်ကလုၢ်တၢ်ဖီခိၣ်မ့ၢ်တဟ့ၣ်ဝဲလၢတၢ်ပျဲလၢ အဝဲ ကဘၣ်လဲၤဘၣ် မ့ၢ်တဟ့ၣ်ဝဲတၢ်ပျဲလၢ အဝဲပတဲဒိ ဒ်တၢ်ကလုၢ်အိၣ်ဝဲအသိး ဝဲဒၣ် KNU ကညီဒီကလုာ်စၢဖှိၣ်ကရၢ အဝဲသုးက့ဃုပာ်လီၤဝဲဒၣ်အံၤနီၤ တၢ်ရဲၣ်တၢ်ကျဲၤအိၣ်ဝဲအံၤ တၢ်မ့ၢ်လၢတၢ်ဖီခိၣ်မ့ၢ်တဖျဲးဝဲဘၣ်န့ၣ် တၢ်ကစဲးဖီၣ်ဂၢၢ်ဖီၣ်ကျၢၤဝဲတုၤ အဝဲဒၣ် အဝဲတၢ်ရဲၣ်တၢ်ကျဲၤအိၣ်ဒ်အံၤအသိးတစုန့ၣ်လီၤ. အဃိသတးဒီး ဒ်ပသ့ၣ်ညါအသိးလီၤ လၢအပူၤကွံာ်န့ၣ် ပယီၤထံဖိကီၢ်ဖိသ့ၣ်တဖၣ်လၢတပာ်လုၢ်ပာ်ကဲ တပာ်လုၢ်ပာ်ပှ့ၤဝဲဒၣ်ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အတၢ်လဲၤတၢ်က့ၤအဟီၣ်ကဝီၤဘၣ် တပာ်လုၢ်ပာ်ကဲဘၣ်န့ၣ်နီၤ ပသ့ၣ်ညါဘၣ်စ့ၢ်ကီးလီၤ. သိလ့ၣ်တဖၣ်အူအီၣ်ထီၣ် ဒီးဘၣ်တၢ်မၤနီၢ်နၤလီၤ. ဘၣ်မနုၤအဃိလဲၣ် တၢ်မၤဝဲဒၣ်အဝဲန့ၣ် ဘၣ်ဝဲဒၣ်တၢ်သိၣ်တၢ်သီလီၤ. ခီဖျိလၢပှၤ ပကတဲတပာ်ကဲဝဲဒၣ် ပကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်သိၣ်တၢ်သီဘၣ်အဃိန့ၣ်ဒီး အဝဲသ့ၣ်ဘၣ်တူၢ်ဝဲလီၤ. အဃိသတးဒီး ဒ်အဆၢကတီၢ်စ့ၢ်ကီး ခဲခဲအံၤဒီးနၣ်ရံၣ်ခဲအံၤ ပထံၣ်ဘၣ်ဝဲဒၣ်လၢတၢ်ကစီၣ်အကျိၤ ဒ်အမ့ၢ်ဝဲ ခေတ်သစ် တၢ်ကစီၣ်မ့ၢ်ဂ့ၤ အဝဲဒၣ် ထၣ်ဆံလ့ တၢ်ကစီၣ်မ့ၢ်ဂ့ၤ ဒီးအဝဲဒၣ် ဧရာဝတီ တၢ်ကစီၣ်သ့ၣ်တဖၣ်ထုးထီၣ်ဘိးဘၣ်ရၤလီၤဝဲဒၣ်လံ. ဒီးမ့မ့ၢ်လံာ်ပရၢတၢ်ကွဲးလီၤဝဲတၢ်သိၣ်တၢ်သီတခါန့ၣ်အီၤဒ်န့ၣ် ကဲဝဲဒၣ်လံာ်ပလံၤလၢအပူၤကွံာ်ဒ် ကညီဒီကလုာ်စၢဖှိၣ်ကရၢ သုးက့တၢဒီးသုးက့ဃုဘိးဘၣ်ရၤလီၤဝဲအသိးစ့ၢ်ကီးန့ၣ်လီၤ. အဃိသတးဒီးတဂီၤညါအံၤဒီး တၢ်ဆၢကတီၢ်ဒ်ကလဲၤပူၤဝံၤလံ ဒီပုၢ်ဒီဝဲၢ် ကလဲၤဒ်ဖံးလဲၤမၤဒ်အဃိ ဟဲတဲပၠးဝဲဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢ မ့မ့ၢ်လၢတၢ်အိၣ်သးဆၢကတီၢ်ခဲခဲအံၤဒီး တညီဒံးဘၣ်မ့ၢ်နီၤ. ပကညီဒီကလုာ်စၢဖှိၣ်ကရၢတပၤဒီးလ့ၤတက့ၢ် တဟ့ၣ်ဝဲတၢ်ပျဲနီတစဲးဘၣ်. ဒ်တၢ်သိၣ်တၢ်သီအိၣ်ဝဲအသိး အဝဲထုးထီၣ်ပာ်ဝဲအသိးန့ၣ် ဖီၣ်ဂၢၢ်ဖီၣ်ကျၢၤအဝဲ တဲာ်တဲာ်ဖျုးဖျုးဒ်လီၤ သုးက့ဃုတကပၤန့ၣ်လီၤ. ခီဖျိလၢတၢ်ဒုးတၢ်ယၤဆၢကတီၢ်အဃိန့ၣ်လီၤ. ဒီပုၢ်ဒီဝဲၢ် ပှၤလၢကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီနီၤ. ကလဲၤကဒီးတၢ်မၤအီၤလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစုလၢ်လၢ်ကလဲၤတၢ်ဒီးသုကဖံးမၤသုမ့ၢ်တၢ်ဆၢဂ့ၤသု ဒုၣ်ဒါမုၢ်န့ၣ်လီၤ. တၢ်ဘျုး ကစူၢ်ဘျုးကိးဂၤဒဲး.